ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, အဆိဆၢဂ့ၤဆၢဝါဘၣ်သုကိးဂၤ, မ်သုကဘၣ်မုာ်ထီဘိတက့ၢ်. တၢ်ကစီၣ်လၢသုကနၢ်ဟူဘၣ်ခဲအံၤမ့ၢ်ဝဲ မုၢ်တြီၢ် news န့ၣ်လီၤ. ဝံသးစူၤအခိၣ်ဒိကနၣ်ဘၣ်အီၤတက့ၢ်. မုၢ်တြီၢ်တၢ်ကစီၣ်လၢပအဲၣ်ဒိးဒုးနၢ်ဟူပှၤဒိကနၣ်တၢ်ဖိတနံၤညါအံၤ အိၣ်ဝဲဒၣ်ခံထံၣ်န့ၣ်လီၤ. တၢတထံၣ်န့ၣ် ပယီၤသုးတၢ်ဟူးတၢ်ဂဲၤအါထီၣ်ဒီး လါစဲးပထ့ဘၢၣ်ထီၣ် 23 သီဒီတနံၤ တၢ်ဒုးကဲထီၣ်အဂ့ၢ်, ခံထံၣ်တထံၣ်န့ၣ် ဒုၣ်ဒါ BGF သုးဟူးဂဲၤအါထီၣ်ဒီး ပယီၤသုးကဘီယူၤဟဲဆှၢတၢ်အဂ့ၢ်တဖၣ်န့ၣ်လီၤ. မုၢ်တြီၢ်တၢ်ကစီၣ် လါစဲးပထ့ဘၢၣ်ထီၣ် 24 သီ 2021 နံၣ်အနံၤ, ခီဖျိလၢပယီၤမီၤစိရိၤသုးလၢအထီၣ်ဟံးန့ၢ်ဆူၣ်ဝဲဒၣ်ထံကီၢ်တၢ်စိတၢ်ကမီၤတဖု ဟဲနုာ်လီၤဟူးဂဲၤအါထီၣ်ဝဲဒၣ်လၢမုၢ်တြီၢ်ကီၢ်ရ့ၣ်သုးက့ 5 အဟီၣ်ကဝီၤပူၤဒီး ဟးတလၢက့ၤတလၢဝဲဒၣ်တၢ်လီၢ်တၢ်ကျဲ, ဟူးဂဲၤအါထီၣ်ဝဲဒၣ်လၢသုးဂ့ၢ်ဝီမ့ၢ်ဂ့ၤ, ခးတပျုာ်တပျီၤဝဲဒၣ်ကျိအဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ အါထီၣ်ဝဲဒၣ်အဃိ တၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးက့ 5 သုးတီၤဖီလာ်သုးရ့ၣ်တဖၣ် ကိးမုၢ်နံၤဒဲးန့ၣ် KNU မုၢ်တြီၢ်ကီၢ်ရ့ၣ် ပှၤဘၣ်မူဘၣ်ဒါစံးဘၣ်ပှၤတၢ်ကစီၣ်ဒ်န့ၣ်လီၤ. အဃိဖဲလါစဲးပထ့ဘၢၣ်ထီၣ် 23 သီ 2021 နံၣ်အနံၤ ဒီတနံၤ တၢ်ဒုးကဲထီၣ်ဝဲဒၣ်ဃုဘျီန့ၣ်လီၤ. ဖဲလါစဲးပထ့ဘၢၣ်ထီၣ် 23 သီ 2021 နံၣ်အနံၤ ဂီၤခီ 6 နၣ်ရံၣ်တုၤလၢဟါခီ 6 နၣ်ရံၣ် တၢ်ဘၣ်သဂၢၢ်ခးလိာ်သးကဲထီၣ်ဝဲဒၣ်လၢပယီၤသုးဒီး KNLA သုးက့ 5 သုးတီၤဖီလာ်သုးရ့ၣ်တဖၣ်ဖဲ ဘုသိၣ်ကီၢ်ဆၣ် ဘုအါဒၢကရူၢ် ညၣ်နီၤလူၢ်တဘျီ, တနံၤဃီဖဲဂီၤခီ 8 နၣ်ရံၣ် အဆၢကတီၢ် တၢ်ဒုးကဲထီၣ်ကဒီးဝဲဖဲဒွဲၣ်လိကီၢ်ဆၣ် ကတၢတံၢ်ကရူၢ် ထွံၣ်သံအုးဟီၣ်ကဝီၤတဘျီ, မၤကဒီးတနံၤဃီဖဲဂီၤခီ 8 နၣ်ရံၣ် မံးနံး 40 တုၤလၢ နၣ်ရံၣ် 10 မံးနံး 10 အဆၢကတီၢ် တၢ်ဒုးကဲထီၣ်ကဒီးဖဲဖၣ်ပူၣ်ဟီၣ်ကဝီၤ ခီပူၤကရူၢ်တဘျီ, တနံၤဃီဖဲဂီၤခီ နၣ်ရံၣ် 10 30 မံးနံးအဆၢကတီၢ် တၢ်ဒုးကဲထီၣ်ကဒီးလၢလူၢ်သီကီၢ်ဆၣ် ဖျးခိၣ်ကရူၢ် ချၢၣ်သ့ၣ်ပှၢ်ဟီၣ်ကဝီၤတဘျီ, မၤကဒီးတနံၤဃီဖဲဟါခီလီၤ 1 နၣ်ရံၣ် မံးနံး 40 အဆၢကတီၢ် တၢ်ဒုးကဲထီၣ်ကဒီးဖဲ ဘုသိၣ်ကီၢ်ဆၣ် ပာ်ဟဲကရူၢ် ဝးသိလူၢ်ဟီၣ်ကဝီၤတဘျီ, အဃိ လၢတနံၤဃီအတီၢ်ပူၤ တၢ်ဒုးကဲထီၣ်ဝဲဒၣ်ဃုဘျီန့ၣ်လီၤ. လၢတၢ်ဒုးတၢ်ယၤကဲထီၣ်ဃုဘျီအဖီခိၣ် ပသ့ၣ်ညါဘၣ်လၢပယီၤမီၤစိရိၤသုးတကပၤ သံဝဲဒၣ်ခွံဂၤ, မ့မ့ၢ်လၢ KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ် မုၢ်တြီၢ်ကီၢ်ရ့ၣ် ပှၤကတိၤတၢ်ပၢသုးခိၣ်ဒိၣ် ဂီၢ်ဂ့ၢ်စီၤကျၢၤဒိၣ်စံးဘၣ်ပှၤတၢ်ကစီၣ်ဒ်န့ၣ်လီၤ. အဃိ လၢတၢ်ဒုးတၢ်ယၤကဲထီၣ်ဒ်အံၤအဖီခိၣ်န့ၣ် ပသ့ၣ်ညါဘၣ် ခီဖျိလၢပယီၤမီၤစိရိၤသုးသ့ၣ်တဖၣ်န့ၣ် ဟဲနုာ်လီၤဟူးဂဲၤအါထီၣ်ဝဲဒၣ် ဒီး မၤအါထီၣ်ဝဲဒၣ်တၢ်ဟူးတၢ်ဂဲၤအဖီခိၣ် တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးက့ 5 သုးတီၤဖီလာ်သုးရ့ၣ်တဖၣ်အဂ့ၢ်န့ၣ် သုးခိၣ်လၢတအဲၣ်ဒိးပာ်ဖျါအမံၤတဂၤ စံးဘၣ်ပှၤဒ်န့ၣ်လီၤ. အဝဲစံးအါထီၣ်စ့ၢ်ကီးဝဲဒၣ် ပယီၤသုးတဖၣ်အံၤ ဟဲနုာ်လီၤဟူးဂဲၤအါထီၣ်ဝဲဒၣ်လၢပဟီၣ်ကဝီၤပူၤ ခးပျံၤခးဖုးဝဲဒၣ် ထံဖိကီၢ်ဖိကမျၢၢ်လၢကျိအဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ တကးဒံးဘၣ် ဟံးဆူၣ်ဝဲဒၣ်ထံဖိကီၢ်ဖိအတၢ်ဖိတၢ်လံၤ ဒီးအဆၣ်ဖိကီၢ်ဖိအဃိ ပဝဲလၢအမ့ၢ်ဝဲဒၣ် KNLA သုးတကပၤ ဒ်ပမ့ၢ်ဝဲဒၣ်တၢ်ဒီသဒၢ ထံဖိကီၢ်ဖိကမျၢၢ်သုးမုၢ်ဒိၣ်အသိး ပခီၣ်ဆၢက့ၤ ပယီၤမီၤစိရိၤသုးလၢအဟဲနုာ်လီၤဟူးဂဲၤလၢပဟီၣ်ကဝီၤပူၤတဖၣ် ဒ်သိးဒီး ထံဖိကီၢ်ဖိသ့ၣ်တဖၣ်ကလဲၤက့ၤဖံးမၤအီၣ်အီဘၣ်ဘျ့ဘျ့ဆှီဆှီအဂီၢ်န့ၣ်လီၤ. အါန့ၢ်အန့ၣ် ခီဖျိလၢပယီၤမီၤစိရိၤသုးသ့ၣ်တဖၣ် တၢ်ဟူးတၢ်ဂဲၤအါထီၣ်ဝဲဒၣ်အဖီခိၣ် တၢ်ခးလိာ်သးကဲထီၣ်ဝဲဒၣ်ဒီး KNLA ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အံၤန့ၣ် တလီၤပတုာ်ဘၣ်အဖီခိၣ်အါထီၣ်ဝဲဒၣ် ဒီးကဆဲးမၤဒံးအသးဆူညါအါထီၣ်န့ၣ် အဝဲစံးအါထီၣ်စ့ၢ်ကီးဝဲဒၣ်ဒ်န့ၣ်လီၤ. တၢ်ကစီၣ်ခံထံၣ်တထံၣ်လၢပအဲၣ်ဒိးဒုးနၢ်ဟူသုန့ၣ်မ့ၢ်ဝဲဒၣ် BGF သုးတၢ်ဟူးတၢ်ဂဲၤအါထီၣ် ဒီးပယီၤကဘီယူၤ ဟဲဆှၢတၢ်အဂ့ၢ်တဖၣ်န့ၣ်လီၤ. ပသ့ၣ်ညါဘၣ်ဖဲလါစဲးပထ့ဘၢၣ်ထီၣ် 23 သီ 2021 နံၣ်အနံၤ ဟါခီလီၤ 5 နၣ်ရံၣ်အဆၢကတီၢ် BGF သုးတၢဝးတၢလွံၢ် သုးရ့ၣ်ခိၣ်ဘိၣ်မီၣ်ဆ့ၣ် အပှၤဟဲနုာ်လီၤအါထီၣ်ဝဲဒၣ်ဖဲ ဖီထံခုၣ်သုးကလၢၤပူၤ လၢကါတခိၣ် အပှၤနီၣ်ဂံၢ်ခဲလၢာ်ကအိၣ်ဝဲဒၣ်အဂၤ 10, မၤကဒီးဖဲ လါစဲးပထ့ဘၢၣ်ထီၣ် 24 သီ 2021 နံၣ်အနံၤ ဒုၣ်ဒါ BGF သုး လၢအအိၣ်လၢကမၤမိသ့ၣ်တဖၣ်ဟဲထီၣ်လၢကတၢၢ်တံၢ် ဒီးဟဲထီၣ်ဝဲဒၣ်လၢ ကတၢၢ်တံၢ်အသုးကလၢၤလၢကါလွံၢ်ဘ့ၣ် ဒီးဟဲမၤအါထီၣ်ဝဲဒၣ်အပှၤနီၣ်ဂံၢ်သ့ၣ်တဖၣ်န့ၣ်လီၤ. အတၢ်ပညိၣ်တခီန့ၣ်မ့ၢ်ဝဲဒၣ်ဒ်သိးဒီး ကဒိးစိလုၢ်ဘၢကွံာ်ဝဲဒၣ် ပပှၤကလုာ်ပပှၤကညီ, ပာ်ဝဲဒၣ်ပပှၤကလုာ်ပပှၤကညီလၢ ဒုၣ်ဒါဒီးမၤသကိးတၢ်ဒီးပယီၤန့ၣ်လီၤ. ဒီးမၤကဒီး တနံၤဃီဖဲလါစဲးပထ့ဘၢၣ်ထီၣ် 24 သီ 2021 နံၣ်အနံၤ ဂီၤခီ 11 နၣ်ရံၣ် 5 မံးနံးအဆၢကတီၢ် ပယီၤမီၤစိရိၤအကဘီယူၤ ဟဲဆှၢစ့ၢ်ကီးတၢ်လၢမုၢ်တြီၢ်ကီၢ်ရ့ၣ် သုးက့ 5 ဝဲၤလီၢ်ခိၣ်သ့ၣ်န့ၣ်လီၤ. ပယီၤမီၤစိရိၤသုးအကဘီယူၤဟဲဆှၢတၢ်အံၤန့ၣ် ဟဲဝဲဒၣ်တလီၢ်လီၢ်တလီၢ်လီၢ်လီၤ. အတၢ်ပညိၣ်တခီန့ၣ်မ့ၢ်ဒ်လဲၣ်န့ၣ် ပတသ့ၣ်ညါဘၣ်. အဝဲအံၤမ့ၢ်ဝဲဒၣ် KNU မုၢ်တြီၢ်ကီၢ်ရ့ၣ် ပှၤဘၣ်မူဘၣ်ဒါ စံးဘၣ်ပှၤတၢ်ကစီၣ်န့ၣ်လီၤ. တၢ်ကစီၣ်လၢ ပဒိးန့ၢ်အီၤတနံၤညါအံၤန့ၣ် မ့ၢ်ဝဲဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲး ဘၣ်မုာ်ထီဘိန့ၣ်တက့ၢ်. တၢ်ဘျုး.